သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဆၢကတီၢ်ခဲအံၤန့ၣ် ပှၤမၢမၢပစံးကတိၤကစၢ်ယွၤအကလုၢ်ကထါန့ၣ် ပသးခု, ဘၣ်မနုၤအဃိသတးလဲၣ်န့ၣ် ဆၢကတီၢ်အကီခဲဆၢကတီၢ်န့ၣ် လီၤဂာ်ဒ်ပတၢ်ဖံးတၢ်မၤတအိၣ်ဘၣ်. ဘၣ်ဆၣ်သနာ်က့ တုၤမ့ၢ်ပှၤတဂၤဂၤမ့ၢ်တဲပှၤလၢ ဟဲဟ့ၣ်န့ၢ်ပှၤကစၢ်ယွၤအကလုၢ်ကထါ, မ့တမ့ၢ်ဟဲသိၣ်လိန့ၢ်ပှၤ Bible study ဒီးပသးခုတူၢ်လိာ်အီၤဒိၣ်မးန့ၣ်လီၤ. ခဲအံၤဆၢကတီၢ်စ့ၢ်ကီး ပစံးဘျုးက့ၤပသရၣ်ဟ့ၣ်သါ လၢအဝဲကွဲမုာ်ယၤလၢကတီၢ်နၣ်ရံၣ်ခဲအံၤ ယကဘၣ်ဟဲစံးကတိၤကစၢ်ယွၤအကလုၢ်ကထါလၢ ပဆီထံသီတၢ်အိၣ်ဖှိၣ်အဃိသတးဒီး ယစံးဘျုးက့ၤအီၤ, ဒီးပစံးဘျုးလိာ်က့ၤပသး လၢပထံၣ်လိာ်ကဒီးပသးလၢကတီၢ်နၣ်ရံၣ်ခဲအံၤ လၢပကမၤလိသကိးထူကလုၢ်ယွၤကထါတၢ်မ့ၢ်တၢ်တီန့ၣ်လီၤ. ညီနုၢ်န့ၣ် ပဝဲသ့ၣ်တဖၣ်န့ၣ် အါတက့ၢ်န့ၣ် ပကွၢ်ဝဲဒၣ် phone ဒီးတနံၤညါအံၤန့ၣ် ယကွၢ် phone န့ၣ် ယထံၣ်ဝဲတၢ်ဂ့ၢ်လၢအမ့ၢ်ဝဲဒၣ်ဒ်လဲၣ်န့ၣ် အသီ 40 တီၢ်ပူၤန့ၣ် ပကအီသကိးဘံယၤန့ၣ်တက့ၢ်. ဒီးဖဲန့ၣ်ဆၢကတီၢ် ယဖးကွၢ်တၢ်ဂ့ၢ်ခါန့ၣ်ဒီး ယတဲ ဘၣ်သ့ၣ်သ့ၣ် ပှၤမၢမၢယၤလၢလ့တၢ်အတၢ်ဘါအဆၢကတီၢ်န့ၣ် တၢ်အိၣ်ဖှိၣ်တဖှိၣ်ဖှိၣ်န့ၣ် ယကပာ်လီၤယသးလၢယကဟ့ၣ်ခီဟ့ၣ်နီၤလီၤထူကလုၢ်ယွၤကထါလၢတၢ်မ့ၢ်တၢ်တီလၢအမ့ၢ်ဝဲဒၣ် တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်ဘံယၤ ဒီးယဖးဘၣ်ယဲဒီးယ share ယဲတဘျီဃီလီၤ. ဒီးဖဲန့ၣ်ဆၢကတီၢ်န့ၣ် ယကၠိဖိတဂၤန့ၣ် အဝဲဖးဘၣ်ဝဲတၢ်ဂ့ၢ်ဒီး အဝဲကွဲးဝဲဒၣ် မၢမံၤယဲ မနုၤနဲၣ်နီၤဒီး ဘၣ်မနုၤအဃိသတးလဲၣ်န့ၣ် လၢတဘျီအခါန့ၣ် အဝဲမ့ၢ်ပှၤတဂၤလၢ အီတၢ်သ့ဘၣ်, ဘၣ်ဆၣ်သနာ်က့ တုၤမ့ၢ်အသးလဲလိာ်အသးဒီး အဝဲတအီတၢ်လၢၤဘၣ်. ဟဲတုၤလၢကၠိစီဆှံဒီးပာ်စီဆှံက့ၤအသး, ဒီးမၤလိထူကလုၢ်ယွၤကထါဝံၤဒီး မူလၢယွၤတၢ်သးခုကစီၣ်အတၢ်ဖံးတၢ်မၤဘၣ်နီၤ. ဒီးအဝဲ share ဝဲဒၣ်တၢ်ဂ့ၢ်ခါန့ၣ်, ဒီးယဲစ့ၢ်ကီးယပာ်သူၣ်ပာ်သးလၢ ယမ့ၢ်စံးကတိၤဘၣ် ထူကလုၢ်ယွၤကထါလၢလ့တၢ်အတၢ်ဘါန့ၣ် ယကတဲဒၣ်တၢ်ဂ့ၢ်ဝဲန့ၣ်, ဒီးဘၣ်လၢသရၣ်ဟ့ၣ်သါစ့ၢ်ကီး အဝဲတဲယၤဒီး ယကွၢ်လီၤဝဲဒၣ်တၢ်ဂ့ၢ်ဝဲန့ၣ်ဒီး ယပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်ဘံယၤန့ၣ်လီၤ. ဘၣ်ဆၣ်ဘံယၤဝဲန့ၣ် တမ့ၢ်လၢပှၤအီဒီးပှၤမုာ်ဘၣ်. ဒီးတမ့ၢ်စ့ၢ်ကီးယဃုထၢယဲဒၣ်တၢ်ဂ့ၢ်ခိၣ်တီဘၣ်. မ့ၢ်ဝဲဒၣ် ကက်သလစ်သရၣ်တဂၤန့ၣ် အဝဲဃုထၢဝဲဒၣ်တၢ်ဂ့ၢ်လၢ ရက်မြတ် 40 အတွက် ဘၣ်နီၤ, အသီ 40 ဂီၤန့ၣ် ပကအီသကိး ပကအီၣ်သကိးတၢ်ဂ့ၢ်လွံၢ်ဘီအံၤဘၣ်နီၤ, တၢ်ဂ့ၢ်လွံၢ်ဘီအံၤန့ၣ်လီၤ. တၢ်ဂ့ၢ်လွံၢ်ဘီအံၤန့ၣ် တၢတဘီန့ၣ်မ့ၢ်ဝဲဒၣ် B လၢအမ့ၢ်ဝဲဒၣ် Bible န့ၣ်လီၤ. ပကအီသကိးလံာ်စီဆှံအါအါလၢအသီ 40 အတီၢ်ပူၤန့ၣ်တက့ၢ်. ဘၣ်သ့ၣ်သ့ၣ်ဒုးပဝဲသ့ၣ်တဖၣ် ပကအိၣ်ဒီးတၢ်ဖးယွၤကလုၢ်ကထါတၢ်မ့ၢ်တၢ်တီကိးဂၤဒဲးလၢပတၢ်ပာ်လီၤပသးအပူၤန့ၣ်လီၤ. ပမ့ၢ်ပာ်လီၤပသးလၢတနံၣ်တဝီန့ၣ် ယကဖးယွၤကလုၢ်ကထါန့ၣ် ပကဘၣ်ဖးဝဲဒၣ်အဆၢဖးဒိၣ်သၢဆၢ. ပမ့ၢ်ဖးအဆၢဖးဒိၣ်သၢဆၢန့ၣ် ပတၢ်ကဝးဝဲဒၣ်တနံၣ်တဝီ. ပမ့ၢ်ဖးဝဲဒၣ်အဆၢဖးဒိၣ်ခံဆၢန့ၣ် ပတၢ်ကဝးဝဲဒၣ်ခံဝီ. ပမ့ၢ်ဖးဝဲဒၣ်အဆၢဖးဒိၣ် လွံၢ်ဆၢန့ၣ် ပတၢ်ကဝးဝဲအါထီၣ်အါထီၣ်ဘၣ်နီၤ. ဘၣ်ဆၣ်အဝဲအဲၣ်ဒိးပာ်ဖျါထီၣ်ဝဲဒၣ်လၢအသီ 40 အတီၢ်ပူၤန့ၣ် မ့ၢ်သ့မ့ၢ်ဘၣ်န့ၣ် ပကဘၣ်ဖးလံာ်စီဆှံဝးဝဲဒၣ်တဝီ, ဒီးလံာ်စီဆှံန့ၣ်အိၣ်ဝဲဒၣ် 66 ဘ့ၣ်, 66 ဘ့ၣ်, တၢမိၤၡ့တုၤလၢလံာ်လီၣ်ဖျါန့ၣ် အိၣ်ဝဲဒၣ် 66 ဘ့ၣ်. မ့ၢ်သ့မ့ၢ်ဘၣ်န့ၣ် လၢအသီ 40 အတီၢ်ပူၤ ပပာ်စီဆှံပသးန့ၣ် ပကဖးသကိးကစၢ်ယွၤအကလုၢ်ကထါတုၤအဝးန့ၣ်တက့ၢ်. အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်လံာ်ထါစံးထီၣ်ပတြၢၤယူၢ် 119 ဒီတဆၢန့ၣ် ပမ့ၢ်ဖးကွၢ်, ယဲန့ၣ်ခဲအံၤန့ၣ် ယဖးကွၢ်ဝဲဒၣ်လံာ်ထါစံးထီၣ်ပတြၢၤယူၢ် 119 ဒီတဆၢ, မ့ၢ်အဆၢဖးဒိၣ်လၢအထီကတၢၢ်လီၤ. ဘၣ်ဆၣ်သနာ်က့ ပာ်ဖျါထီၣ်ထဲထူကလုၢ်ယွၤကထါ တၢ်မ့ၢ်တၢ်တီတခါဘၣ်တခါ တခါဘၣ်တခါလၢ ကဒုးဒိၣ်တုာ်ခိၣ်ပှဲၤပသးလၢ ပကသုးဘူးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအါထီၣ်လီၤ. မ့ၢ်တနာ်က့ၤဖးကွၢ်လံာ်ထါစံးထီၣ်ပတြၢၤယူၢ် 119 ဒီတဆၢဒိၣ်, သုကန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးသုကအဲၣ်ဒိးဖးကစၢ်ယွၤအကလုၢ်ကထါအါထီၣ်န့ၣ်လီၤ. အဃိသတးဒီး ထါစံးထီၣ်ပတြၢၤ 119 အဆၢဖိ 33 န့ၣ် ပာ်ဖျါထီၣ်ဝဲဒၣ်, ယွၤဧၢ, သိၣ်လိယၤလၢနတၢ်မၤလိာ်အကျဲန့ၣ်တက့ၢ်. ဒီးယကတိၢ်န့ၢ်ဖံးဃာ်အီၤတုၤအကတၢၢ်လီၤ. အဝဲမ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢဒုးမံသူၣ်မံသးအီၤန့ၣ်လီၤ. ဘၣ်သ့ၣ်သ့ၣ် ပဝဲသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကတဲဝဲဒၣ်, ပမ့ၢ်ဖးယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပသးတအိၣ်ဖးဘၣ်, ပမ့ၢ်ဖးန့ၣ် ပကမံခ့, ဒီးတနီၤနီၤန့ၣ် ပာ်ဝဲဒၣ်ဒ်အမ့ၢ်လံာ်အမံ, ဒီးဖးထီၣ်ယွၤအကလုၢ်ကထါတၢ်မ့ၢ်တၢ်တီဒီး အဝဲသ့ၣ်တဖၣ်မံဘၣ်သး, အဝဲသ့ၣ်တဖၣ်ပာ်ဝဲဒၣ်ဒ်အမ့ၢ်ဝဲဒၣ် အဲးစ့ဘၣ်နီၤ, ကသံၣ်လၢအမံဝဲဒၣ်လဲၣ်န့ၣ်လီၤ. ဘၣ်ဆၣ်သနာ်က့ ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပတဘၣ်ဖးအီၤဒ်အမ့ၢ်ကသံၣ်မံဘၣ်. ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပမ့ၢ်ဖးအီၤလီၤတံၢ်လီၤဆဲးန့ၣ် ပဒိးန့ၢ်ဘၣ်တၢ်ခဲလၢာ်ခဲဆ့အပူၤန့ၣ် ဟဲခီဖျိဒၣ်လၢယွၤအကလုၢ်ကထါတၢ်မ့ၢ်တၢ်တီလီၤ. အဃိသတးန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢတဘီန့ၣ် ဖးအီၤလၢတပူၤဖျဲးဒီးတၢ်သးဒ့ဒီ. ယွၤအကလုၢ်ကထါတၢ်မ့ၢ်တၢ်တီန့ၣ် တဘျီဘျီန့ၣ် မ့ၢ်တၢ်လၢအဒိၣ်အယိာ် လၢတၢ်မၤအသးတသ့ဘၣ်အဖီခိၣ်န့ၣ် ပာ်ဖျါထီၣ်ဝဲဒၣ်. အဃိသတးဒီး ပကဘၣ်ဖးအီၤလၢတၢ်ပူၤဖျဲးဒီးတၢ်သးဒ့ဒီ. ပသုတသးဒ့ဒီလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဖီခိၣ်တဂ့ၤန့ၣ် ပကဘၣ်ပာ်သူၣ်ပာ်သး. ဒီးခံဘီတဘီန့ၣ် ပကဘၣ်ပျဲသးစီဆှံကတိၤတၢ်ဒီးနၤ ဖဲနဖးယွၤအကလုၢ်ကထါတၢ်မ့ၢ်တၢ်တီ. ဘၣ်မနုၤအဃိသတးလဲၣ်န့ၣ် ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်အဒိၣ်အယိာ်, ဒီးတဘျီဘျီန့ၣ် ပနၢ်ပၢၢ်အီၤတသ့ဘၣ်, ပနၢ်ပၢၢ်အီၤကီဝဲခဲဝဲ. ပမ့ၢ်တဖးဒီးကစၢ်ယွၤအသးစီဆှံကတိၤတၢ်ဒီးပှၤဒီး ပနၢ်ပၢၢ်အီၤတသ့ဘၣ်. အဃိသတးဒီးအဝဲတဲဝဲဒၣ် ပျဲသးစီဆှံကတိၤတၢ်ဒီးနၤ ဖဲနဖးယွၤအကလုၢ်ကထါတၢ်မ့ၢ်တၢ်တီ. ဒီးသၢဘီတဘီန့ၣ် သုတပျဲနတၢ်ကူၣ်တၢ်သ့, နတၢ်ကူၣ်တၢ်ဖးဒၣ်နဲလၢနကဆိကမိၣ်လံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်အဖီခိၣ်တဂ့ၤ. ပျဲကစၢ်ယွၤ ဟ့ၣ်နၤတၢ်ကူၣ်သ့လီၤ. အဃိသတးန့ၣ် ခီဖျိလၢပှၤတနီၤနီၤ ခဲအံၤမုၢ်မဆါတနံၤ ပှၤကူၣ်ဘၣ်ကူၣ်သ့တနီၤန့ၣ် အဝဲသ့ၣ်တဖၣ်ဖးယွၤအကလုၢ်ကထါဒီးဒုးအိၣ်ထီၣ်ဝဲဒၣ် theology တဖၣ် theology, ဒီးအဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီတဖၣ်အါမး, ဒီးထူကလုၢ်ယွၤကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး အတၢ်မ့ၢ်တၢ်သ့ၣ်တဖၣ်န့ၣ် ဟါမၢ်ကွံာ်ဝဲ ဟးဂီၤကွံာ်ဝဲ ခီဖျိလၢပှၤထုးထီၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ် အါဝဲအဃိသတးန့ၣ်လီၤ. အဃိသတးဒီးပကဖးအီၤသုတမ့ၢ်လၢပတၢ်ကူၣ်သ့တဂ့ၤ, မ့မ့ၢ်တခီန့ၣ် ကမ့ၢ်ဒၣ်လၢကစၢ်ယွၤအတၢ်ဟ့ၣ်ပှၤတၢ်ကူၣ်သ့န့ၣ်တက့ၢ်. ခံတံၤမသ့းအဆၢဒိၣ် 3 အဆၢဖိ 16 န့ၣ် ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, ဒီးသိၣ်က့ၤသီက့ၤတၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်န့ၣ်လီၤ. အဃိသတးဒီးယွၤကလုၢ်ကထါတၢ်မ့ၢ်တၢ်တီန့ၣ် ပကဖးအီၤလၢတၢ်သး တၢ်ပာ်သးလၢအမ့ၢ်အတီနီၢ်နီၢ် လၢအသီ 40 အတီၢ်ပူၤ, ပကပာ်လီၤပသး, ဘၣ်သ့ၣ်သ့ၣ်ပပာ်လီၤပသးခဲအံၤန့ၣ် ကစၢၢ်ခံလံ, ဘၣ်ဆၣ်နာ်က့ ပကပာ်လီၤပသးလၢလံာ်ထါစံးထီၣ်ပတြၢၤအံၤန့ၣ် ကဖးတုၤလၢအသီ 40 အတီၢ်ပူၤဧါ, မ့တမ့ၢ်လံာ်တၢ်ကတိၤဒိန့ၣ် ယကပာ်ဖျါတုၤလၢ ယကဖးတုၤလၢအသီ 40 အတီၢ်ပူၤဒၣ်, ပကပာ်လီၤက့ၤပသး တုၤမ့ၢ်ပနၢ်ဟူဝဲဒီး ပကပာ်လီၤက့ၤပသးန့ၣ်တက့ၢ်. ဒီးပမၤနၢၤ ပဝဲသးစၢ်သ့ၣ်တဖၣ် ပမၤနၢၤမုၣ်ကီၤလံၢ်ကန့ၢ်ညီကဒၣ်အဂီၢ်န့ၣ် ကျဲအညီကတၢၢ်န့ၣ် ပကဘၣ်ဖးယွၤအကလုၢ်ကထါလီၤ. ပမ့ၢ်ဖးကစၢ်ယွၤအကလုၢ်ကထါအါအါဒီး မုၣ်ကီၤလံၢ်လ့ပစီပှၤန့ၣ် တန့ၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် ထူကလုၢ်ယွၤကထါန့ၣ် မၤပှဲၤက့ၤပသးအဃိသတးဒီး မုၣ်ကီၤလံၢ်ဟဲလ့ပစီပှၤတန့ၢ်ဘၣ် လၢကျဲအကလုာ်ကလုာ်မျိုးမျိုး. ဘၣ်မနုၤအဃိသတးလဲၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲလၢအဒုၣ်တၢ်အီၣ်အသီ 40 အတီၢ်ပူၤန့ၣ် မုၣ်ကီၤလံၢ်ဟဲလ့ပစီအီၤန့ၣ်လီၤ. ဖဲလၢမုၣ်ကီၤလံၢ်ဟဲလ့ပစီကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်မၤနၢၤဝဲဒၣ်မုၣ်ကီၤလံၢ်လၢအမ့ၢ်ဝဲဒၣ်တၢ်ကွဲးအသးန့ၣ် မ့ၢ်ဝဲဒၣ်ထူကလုၢ်ယွၤကထါတၢ်မ့ၢ်တၢ်တီန့ၣ်လီၤ. ဘၣ်သ့ၣ်သ့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီး လၢအဖိသၣ်လံၤလံၤ အဝဲဒ်အမ့ၢ်ပှၤယူဒၤဖိအသိးန့ၣ် အမိၢ်အပၢ်ကသိၣ်လိအီၤလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်လီၤတံၢ်လီၤဆဲး, ဒီးအဝဲစ့ၢ်ကီးကလူၤပိာ်ထွဲလီၤတံၢ်လီၤဆဲးအဃိသတးဒီး ဖဲလၢအဝဲနုာ်လီၤတၢ်သးခုကစီၣ် ဒီးအဝဲပာ်လီၤအသးလၢအသီ 40 တၢ်ဒုၣ်တၢ်အီၣ်အတီၢ်ပူၤန့ၣ် မုၣ်ကီၤလံၢ်ဟဲလ့ပစီအီၤတခါဘၣ်တခါန့ၣ်လီၤ. ဒီးမုၣ်ကီၤလံၢ်ဟဲတဲအီၤလၢတၢ်ဂ့ၢ်တၢတခါန့ၣ် ဒုးကဲထီၣ်လၢၢ်သ့ၣ်တဖၣ်လၢကိၢ်, ဒီးအဝဲပာ်ဖျါထီၣ်ဝဲဒၣ်တၢ်ကွဲးအသးနီၤ. အဝဲတပာ်ဖျါထီၣ်ဝဲလၢတၢ်ဂ့ၢ်အဂၤဘၣ်, မ့မ့ၢ်တခီန့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကွဲးအသး ပှၤကညီတမူထဲလၢကိၢ်န့ၣ်ဘၣ်. အဝဲန့ၣ်မ့ၢ်ဝဲဒၣ် လၢကယဲၢ်တၢ်ကတိၤလၢအဟဲထီၣ်လၢအထးခိၣ်န့ၣ် မ့ၢ်ဝဲဒၣ်လၢထူကလုၢ်ယွၤကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးတၢ်ဂ့ၢ်ခံခါတခါစ့ၢ်ကီး မုၣ်ကီၤလံၢ်လ့ပစီအီၤန့ၣ် အဝဲက့ၤဝဲဒၣ် က့ၤမၤက့ၤဝဲဒၣ်လၢတၢ်ကွဲးအသးလီၤ. တၢ်ကွဲးအသး သုတလ့ပစီယွၤနကစၢ်တဂ့ၤ. ဒီးလၢအကတၢၢ်တခါစ့ၢ်ကီး အဝဲပာ်ဖျါထီၣ်က့ၤဝဲဒၣ် တၢ်လ့ပစီသၢခါတခါစ့ၢ်ကီး တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအတၢ်အိၣ်န့ၣ်လီၤ. ပထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲမၤနၢၤကွံာ်ဝဲဒၣ်မုၣ်ကီၤလံၢ်တၢ်လ့ပစီန့ၣ် မ့ၢ်ဝဲဒၣ်လၢထူကလုၢ်ယွၤကထါတၢ်မ့ၢ်တၢ်တီအဃိန့ၣ်လီၤ. အဃိသတးဒီး ပတၢ်အိၣ်မူန့ၣ် မုၢ်မဆါတနံၤအံၤန့ၣ် မုၣ်ကီၤလံၢ်ကကွဲန့ၢ်လွဲန့ၢ်ပှၤလၢတၢ်အကျိၤအကွာ်အကလုာ်ကလုာ်မျိုးမျိုးန့ၣ်လီၤ. သူၣ်ဘီၣ်သးစၢ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, သရၣ်ဒိၣ်သမါထီသ့ၣ်တဖၣ်မ့ၢ်ဂ့ၤ, မုၣ်ကီၤလံၢ်ကလ့ပစီပှၤလီၤ. ဘၣ်ဆၣ်သနာ်က့ ပမၤနၢၤအီၤသ့န့ၣ် မ့ၢ်ဝဲဒၣ်လၢထူကလုၢ်ယွၤကထါတၢ်မ့ၢ်တၢ်တီန့ၣ်လီၤ. အဃိသတးဒီး လၢအသီ 40 အတီၢ်ပူၤန့ၣ် ပကဖးသကိးယွၤကလုၢ်ကထါတၢ်မ့ၢ်တၢ်တီအါအါ ပမ့ၢ်ဖးလၢအတိခိၣ်န့ၣ် ပမ့ၢ်ဖးန့ၣ် ယဲၢ်ဆၢဒိၣ်န့ၣ် လၢအသီ 40 အတီၢ်ပူၤန့ၣ် မ့ၢ်သ့မ့ၢ်ဘၣ်န့ၣ် ပကဖးအဆၢဒိၣ် 10, ဒီးပကမၤဒိၣ်တုာ်ကိၢ်ပှဲၤပနီၢ်သး လၢတၢ်အီသကိးပံၤယၤလၢအမ့ၢ်ဝဲဒၣ် Bible လၢတၢ်ဂ့ၢ်တၢတဘီန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ် မ့ၢ်ဝဲဒၣ် empathy လၢပယီၤကျိာ်ဒုးသူဝဲဒၣ် သနာကြင်နာခြင်း န့ၣ်လီၤ. ဒီးမ့မ့ၢ်လၢပှၤကညီကျိာ်ဒုးဘၣ်ဖျါထီၣ်ဝဲဒၣ်တၢ်ဒိသူၣ်ဒိသးန့ၣ်လီၤ. တၢ်ဒိသူၣ်ဒိသးန့ၣ်မ့ၢ်ဝဲဒၣ်တၢ်သးကညီၤပှၤလၢပဃၢၤန့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ် ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤန့ၣ်လီၤ. ကစၢ်ခရံာ်အတၢ်မၤလိာ်ဖးဒိၣ်ခံထံၣ်စ့ၢ်ကီး ပာ်ဖျါထီၣ်ဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါ, ဒီးခံခါတခါန့ၣ် အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ပှၤကွဲးတၢ်တဂၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢ တၢ်သးကညီၤ, တၢ်သူၣ်ကညီၤသးကညီၤပှၤလၢပဃိာ်ပဃၢၤသ့ၣ်တဖၣ်အလၢအပှဲၤလီၤ. ဘၣ်ဆၣ်သနာ်က့အိၣ်ဒၣ်လၢပမၤပတမၤအဖီခိၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်လၢ ပှၤတဂၤန့ၣ်လဲၤတၢ်, ဒီးဖဲန့ၣ်အဆၢကတီၢ်န့ၣ် တမျၢ်တဂၤန့ၣ်ဒိအီၤတီၤအီၤ, ဒီးဟံးကွံာ်အတၢ်ဖိတၢ်လံၤဒီးတမျၢ်န့ၣ် ဟးပူၤကွံာ်အီၤန့ၣ်လီၤ. ဘၣ်ဆၣ်ပှၤလၢအဟဲတၢတဂၤန့ၣ် မ့ၢ်ဝဲဒၣ်ပှၤလုၢ်တၢ်အဒိၣ်လီၤ. ပှၤလုၢ်တၢ်အဒိၣ်န့ၣ် တုၤမ့ၢ်အထံၣ်ဝဲဒၣ်ပှၤတဂၤန့ၣ် တၢ်သးကညီၤသ့ၣ်တဖၣ်န့ၣ် ဟဲထီၣ်လၢအသူၣ်ကံၢ်သးလဲပူၤလီၤ. ဘၣ်ဆၣ်နာ်က့ကမၤစၢၤဝဲအဂီၢ်န့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် ဟဲနုာ်လီၤလၢအပူၤ, ဒီးအဝဲတမၤစၢၤဝဲဘၣ်. အဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ယွၤဟ့ၣ်အီၤတၢ်သးကညီၤလၢအသးပူၤ, ဘၣ်ဆၣ်သနာ်က့အဝဲတမၤထွဲဘၣ်. မ့ၢ်မၤထွဲဝဲဒၣ်သ့ ဘၣ်ဆၣ်သနာ်က့ တၢ်သိၣ်တၢ်သီသ့ၣ်တဖၣ်နုာ်လီၤဝဲဒၣ်, ယမ့ၢ်ဖီၣ်ပှၤတဂၤအံၤန့ၣ် မ့ၢ်ပှၤသံဘၣ်ဖုးဧါ, ခဲကယလုၢ်ထီၣ်ပာ်ထီၣ်တၢ်တသ့ဘၣ်, ဒီးအဝဲကမၤစၢၤဝဲအဂီၢ်န့ၣ် တၢ်သ့ၣ်တဖၣ်န့ၣ်နုာ်လီၤလၢအပူၤဒီးအဝဲတမၤစၢၤဘၣ်. ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ်ပှၤလ့ၤဝံ, ဒီးဒ်န့ၣ်အသိးလီၤ အဝဲဟဲန့ၣ် ကစၢ်ယွၤဟ့ၣ်အီၤတၢ်သးကညီၤလီၤ. ကသးကညီၤဝဲဒၣ်ပှၤတဂၤလီၤ, ကမၤစၢၤဝဲဒၣ်လီၤ. ဘၣ်ဆၣ်သနာ်က့ တၢ်သိၣ်တၢ်သီသ့ၣ်တဖၣ်နုာ်လီၤလၢအပူၤဒီးအဝဲတမၤစၢၤဘၣ်. ဒီးပှၤလၢခံကတၢၢ်တဂၤန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤၡၤမရံတဂၤန့ၣ်လီၤ. ဒီးပှၤၡၤမရံတဂၤန့ၣ် တုၤမ့ၢ်အထံၣ်ဝဲပှၤတဂၤန့ၣ်ဒီး အဝဲမၤစၢၤဝဲဒၣ်လၢလၢပှဲၤပှဲၤန့ၣ်လီၤ. လၢတၢ်သးအိၣ်အပူၤမ့ၢ်ဂ့ၤ, လၢတၢ်သးအိၣ်မၤစၢၤမ့ၢ်ဂ့ၤ, ဒီးလၢတၢ်အဲၣ်အီၤအပူၤမ့ၢ်ဂ့ၤ, အဝဲမၤစၢၤဝဲဒၣ်လၢလၢပှဲၤပှဲၤန့ၣ် ပထံၣ်ဘၣ်လီၤ. တၢ်သိၣ်တၢ်သီသ့ၣ်တဖၣ်တနုာ်လီၤလၢအပူၤတၢ်နီတမံၤဘၣ်. မ့မ့ၢ်တခီန့ၣ် အဝဲမၤစၢၤဝဲဒၣ်ဒိၣ်ကတၢၢ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပသးအိၣ်မၤစၢၤပှၤန့ၣ် ကစၢ်ယွၤဟ့ၣ်ပှၤလီၤ. ဘၣ်ဆၣ်သနာ်က့ လိၣ်ဒၣ်လၢပဝဲသ့ၣ်တဖၣ်အဖီခိၣ်လၢပကမၤတမၤ, ပမ့ၢ်မၤဒုး ကမ့ၢ်တၢ်အဂ့ၤလၢပဂီၢ်လီၤ. ပမ့ၢ်တမၤဒုးအိၣ်ဒၣ်လၢပကစၢ်ဒၣ်ပဝဲဖီခိၣ်လီၤ. အဃိသတးဒီးအလီၢ်စဲဃဲးလၢ ကစၢ်ယွၤအဲၣ်ဒိးမၢပမၤဂ့ၤမၤစၢၤပှၤလၢပဃိာ်ပဃၢၤ, ဒီးကစၢ်ယွၤအဲၣ်ဒိးမၢပဒိသူၣ်ဒိသးစ့ၢ်ကီးပှၤလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အဂီၢ်လီၤ. ဘၣ်သ့ၣ်သ့ၣ်ပဝဲသ့ၣ်တဖၣ်စ့ၢ်ကီးလၢပလီၢ်သနၢၣ်ဒၣ်ဝဲ ပကမၤတ့ၢ်လံ, ပမၤလံ. အဃိသတးဒီးခါဆူမဲာ်ညါစ့ၢ်ကီး ပကမၤအဂ့ၤကတၢၢ်န့ၣ်တက့ၢ်. ယဖးဘၣ်ညါစ့ၢ်ကီးအါ, သရၣ်စိကွဲးဖျါထီၣ်ဝဲဒၣ် တၢ်ပိာ်မုၣ်ဖိတဂၤ အဝဲမၤတၢ်မး တသီမးအလါလဲန့ၣ်န့ၢ်ဒၣ် 1004 ပီၢ်လီၤ. ဘၣ်ဆၣ်အဝဲအဲၣ်ဒိးမၤဂ့ၤမၤစၢၤတၢ်ဒီး တသီလၢအဝဲကအီၣ်ဘၣ်အဂီၢ်န့ၣ် အဝဲဟ့ၣ်လီၤဝဲဒၣ် ပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးဘၣ်သ့ၣ်သ့ၣ်လၢအသီ 40 အတီၢ်ပူၤန့ၣ် ပကအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်သ့ၣ်တဖၣ်, ဒီးလၢတၢ်အီၣ်တမုာ်ထူၣ်အဂီၢ်လၢပကအီၣ်အဂီၢ်န့ၣ် ပမ့ၢ်ဟ့ၣ်ခီဟ့ၣ်နီၤလၢပှၤလၢအလိၣ်တၢ်မၤစၢၤအဂီၢ်န့ၣ် ကမ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်န့ၣ် လၢပလီၢ်သနၢၣ်ဒၣ်ဝဲပကမၤန့ၣ်လီၤန့ၣ် မ့ၢ်ဝဲဒၣ်တၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် empathy လၢပကဘၣ်သးကညီၤပှၤ ပကဘၣ်ဒိသူၣ်ဒိသးပှၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်မ့ၢ်ဝဲဒၣ် encourage န့ၣ်လီၤ. မ့မ့ၢ်လၢ RC အသရၣ်ဒုးပာ်ဖျါထီၣ်ဝဲဒၣ် ကိုယ်တော်မြတ် စက္ကရမင်းတူ ဒီးပမ့ၢ်က့ၤဖးက့ၤလၢ ပဝဲ dictionary ပူၤဒုးပထံၣ်ဘၣ်ဝဲဒၣ် ခရစ်ယာန် မင်္ဂလာပွဲပေါ့နော်, ပကတဲဒ်လဲၣ် မ့ၢ်ဝဲဒၣ်ဘူၣ်စီဆှံ. ဘၣ်သ့ၣ်သ့ၣ်အဝဲသ့ၣ်တဖၣ်အသီ 40 တီၢ်ပူၤန့ၣ် အဝဲသ့ၣ်တဖၣ်ကအီၣ်ဝဲဒၣ် ကိၣ်ဒီးစပံးထံသ့ၣ်တဖၣ်, ဒီးအဝဲသ့ၣ်တဖၣ်အတၢ်အီၣ်ကိၣ်ဒီးစပံးထံစ့ၢ်ကီး အိၣ်ဒၣ်လၢအဝဲသ့ၣ်တဖၣ် အ theology ပေါ့နော်, အတၢ်မ့ၢ်တၢ်အဖီခိၣ်ဒီး အဝဲသ့ၣ်တဖၣ်အီၣ်ဝဲဒၣ်ကိးသီဒဲးတသီဘၣ်တသီန့ၣ်လီၤ. မ့မ့ၢ်ပဝဲသ့ၣ်တဖၣ်န့ၣ် တၢ်အီၣ်ကိၣ်အီစပံးထံန့ၣ် မ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ် ပကစၢ်ယ့ၣ်ၡူးခရံာ်န့ၣ်လီၤ. အလီၢ်စဲဃဲးလၢ ဘၣ်သ့ၣ်သ့ၣ်ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပှၤဘျၢထံသ့ၣ်တဖၣ်န့ၣ် တလါတဘျီပအီၣ်ဝဲဒၣ်ဘူၣ်သ့ၣ်နီၣ်, ဒီးမ့တမ့ၢ်သၢလါတဘျီပအီၣ်ဝဲဒၣ်ဘူၣ်သ့ၣ်နီၣ်, မ့တမ့ၢ်ဃုလါတဘျီန့ၣ် ပအီၣ်ဝဲဒၣ်ဘူၣ်သ့ၣ်နီၣ်, ဒီးတနီၤနီၤစ့ၢ်ကီး တနံၤမးတဘျီန့ၣ် အီၣ်ဝဲဒၣ်ဘူၣ်သ့ၣ်နီၣ်န့ၣ်လီၤ. ဘၣ်ဆၣ်သနာ်က့ အဲၣ်ဒိးပာ်လၢအသီ 40 တီၢ်ပူၤန့ၣ် ပမ့ၢ်တအီၣ်ဘူၣ်သ့ၣ်နီၣ်သနာ်က့ အလီၢ်စဲဃဲးလၢ ပကဘၣ်သ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ် အတၢ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါ, အတၢ်ဟ့ၣ်လီၤအသးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် အလီၢ်စဲဃဲးလၢအသီ 40 တီၢ်ပူၤ တသီဘၣ်တသီ တသီဘၣ်တဘျီန့ၣ် ပကဘၣ်ထံၣ်မှံက့ၤကစၢ်ယွၤအတၢ်အဲၣ်, ပကဘၣ်ထံၣ်မှံက့ၤကစၢ်ခရံာ်အတၢ်ဟ့ၣ်လီၤအသးလၢပဂီၢ် လၢသ့ၣ်ဖျၢၣ်ထူၣ်စုညါ, ဒီးပကဘၣ်သ့ၣ်နီၣ်ထီၣ်က့ၤအီၤကိးမုၢ်နံၤဒဲးန့ၣ် မ့ၢ်ဝဲဒၣ်တၢ်လၢအကါဒိၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. တမ့ၢ်ထဲအသီ 40 အတီၢ်ပူၤဘၣ်, ကိးနံၤဒဲးပမ့ၢ်သ့ၣ်နီၣ်န့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. ကိးနံၤဒဲးပသ့ၣ်နီၣ်မ့ၢ်တကဲသနာ်က့ လၢအသီ 40 အတီၢ်ပူၤ ဖဲလၢပပာ်စီဆှံထီၣ်ပသးအဂီၢ်န့ၣ် အလီၢ်စဲဃဲၤလၢ ပကဘၣ်သ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ်သးဘိ အတၢ်ဟ့ၣ်လီၤအသးလၢသ့ၣ်ဖျၢၣ်ထူၣ်စုညါအလိၤ, အတၢ်တူၢ်သံအသးလၢပဝဲပှၤတၢ်ဒဲးဘးဖိနၤယၤသ့ၣ်တဖၣ်အဂီၢ်, ဒီးပကဘၣ်ထံၣ်မှံက့ၤကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဟ့ၣ်လီၤအသး, ကစၢ်ယွၤအတၢ်တူၢ်သံအသးလၢပဂီၢ် လၢသ့ၣ်ဖျၢၣ်ထူၣ်စုညါအသွံၣ်စီဆှံသ့ၣ်တဖၣ်ယွၤလီၤဝဲလၢပဂီၢ်န့ၣ်, ကိးနံၤဒဲးပမ့ၢ်သ့ၣ်နီၣ်ထီၣ်န့ၣ် ကမ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. အဃိသတးဒီး အလီၢ်စဲဃဲၤလၢပကဟံးန့ၢ်အီသကိး encourage လၢအမ့ၢ်ဝဲဒၣ် တၢ်အီကူးအီစပံးထံ လၢအမ့ၢ်တၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် အတၢ်တူၢ်သံအသးလၢပဂီၢ်န့ၣ်တက့ၢ်. ဒီးတၢ်ဂ့ၢ်အကတၢၢ်တဘျီ အကတၢၢ်တဖျၢၣ်န့ၣ်မ့ၢ်ဝဲဒၣ် reconciliation လီၤ. တၢ်မၤဃူမၤဖိးန့ၣ်လီၤ. ပြန်လည်သင့်မြတ်ခြင်း န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်အတၢ်ဟဲလီၤလၢဟီၣ်ခိၣ်ချၢ အတၢ်တူၢ်သံအသးလၢပဝဲပှၤဟီၣ်ခိၣ်ဖိန့ၣ် မ့ၢ်ဝဲဒၣ်ယွၤဒီးပှၤကညီ ကဘၣ်လိာ်ဖိးဒ့လိာ်အသးန့ၣ်လီၤ. မ့တမ့ၢ်ဒုးပဝဲသ့ၣ်တဖၣ်န့ၣ် ခီဖျိလၢပတၢ်ဒဲးဘးအဃိသတးဒီးပအိၣ်ယံာ်တ့ၢ်ဒီးကစၢ်ယွၤအန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢကစၢ်ယ့ၣ်ၡူးခရံာ် အတၢ်ဟဲမၤဃူမၤဖိးက့ၤပှၤအဃိသတးဒီး ပမ့ၢ်ပှၤလၢအဃူအဖိးက့ၤဒီးယွၤန့ၣ်လီၤ. အဃိသတးဒီး ပဝဲပတၢ်အိၣ်မူပူၤန့ၣ် ပကသ့ၣ်နီၣ်ထီၣ် ပစဲဃာ်ဘူးပှၤတၢ်ကမၣ်တဂၤဂၤဧါ. ပမ့ၢ်စဲဃာ်ဘူးပှၤတၢ်ကမၣ်တဂၤဂၤန့ၣ် အလီၢ်စဲဃဲၤလၢအသီ 40 အတီၢ်ပူၤန့ၣ် တၢ်သ့ၣ်တဖၣ်န့ၣ် ပကပာ်လီၤကွံာ်ခဲလၢာ်ခဲဆ့ ဒီးပကထုးထီၣ်ကွံာ်လၢပသူၣ်က့ၣ်သးလဲပူၤဒီး ပကမၤဃူမၤဖိးလိာ်က့ၤပသး. အဂ့ၢ်ဒ်လဲၣ်န့ၣ် ကစၢ်ခရံာ်ဘၣ်အသးလၢပကဘၣ်မၤဃူမၤဖိးလိာ်ပသးန့ၣ်လီၤ. တၢ်ကွဲးအိၣ်ဝဲဒၣ်တခါလၢအမ့ၢ်ဝဲဒၣ် နတၢ်အိၣ်မူပူၤန့ၣ် နမၤဘၣ်လိာ်နသးဒီးပှၤတဂၤဂၤမ့ၢ်တသ့န့ၣ် နမ့ၢ်ပှၤလၢအညံ့လီၤ. တမ့ၢ်ပှၤလၢနရ့ဒီးအီၤသ့ၣ်တဖၣ်န့ၣ် အညံ့ဘၣ်. ဘၣ်မနုၤအဃိသတးလဲၣ်န့ၣ် ပှၤလၢအဒိၣ်တုာ်ခိၣ်ပှဲၤ ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤသကိးတၢ်လၢတၢ်ထံၣ် တၢ်ဆိကမိၣ် တၢ်မၤသကိးတၢ်အပူၤန့ၣ် အဝဲသ့ၣ်တဖၣ်မၤသကိးတၢ်သ့န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးလၢပတၢ်အိၣ်မူပူၤန့ၣ် ပကဘၣ်ရ့ဒီးပှၤသ့ကိးဂၤဒဲးန့ၣ်လီၤ. ပမ့ၢ်ရ့ဒီးပှၤသ့ကိးဂၤဒဲးန့ၣ် ပကမ့ၢ်ပှၤလၢအဖျဲး, ပမ့ၢ်ရ့ဒီးပှၤတသ့ကိးဂၤဒဲးန့ၣ် ပကမ့ၢ်ပှၤလၢအညံ့လီၤ. အဃိသတးဒီးပကဘၣ်သ့ၣ်ညါလီၤပသးန့ၣ်လီၤ. ပရ့ဒီးပှၤမ့ၢ်တသ့န့ၣ် ကမ့ၢ်ဒၣ်ပတၢ်ကမၣ်လီၤ. ပရ့ဒီးပှၤမ့ၢ်သ့န့ၣ် ကမ့ၢ်ဒၣ်ပတၢ်ဘၣ်န့ၣ်လီၤ. လၢလံာ်စီဆှံအပူၤန့ၣ် ပကထံၣ်ဘၣ်တၢ်ဒီပှဲၤခံဂၤလၢအသဃံးလၢအမ့ၢ်ဝဲဒၣ် စီၤဟ့ၡီၤဒီးစီၤယၤကိာ်, ခီဖျိလၢစီၤယၤကိာ်ဟံးန့ၢ်ဝဲဒၣ် အဝဲၢ်အတၢ်ဆိၣ်ဂ့ၤ အဃိသတးဒီးအဝဲၢ်သးဒိၣ်ထီၣ် ဖဲန့ၣ်အဆၢကတီၢ်န့ၣ် ဒီပှဲၤခံဂၤန့ၣ် တဘၣ်လိာ်ဘၣ်စးလၢအသးလၢၤဘၣ်. ဘၣ်ဆၣ်သနာ်က့ တုၤမ့ၢ်ဆၢကတီၢ်ဘၣ်လိာ်ဘၣ်စးဒီး စီၤဟ့ၡီၤဃ့ၢ်သဂၢၢ်ဝဲဒၣ် ဒီးဖီၣ်အီၤဒီးထိၣ်လီၤပှီၢ်အသးလၢအပုၢ်အလိၤဒီးနၢမူဝဲ, ဒီးအဝဲသ့ၣ်တဖၣ်န့ၣ် ပျၢ်လိာ်သးအတၢ်ကမၣ်န့ၣ်လီၤ. ပထံၣ်ဘၣ် တဘျီခါန့ၣ် အဝဲသ့ၣ်တဖၣ်စဲဃာ်လိာ်အသးအတၢ်ကမၣ် တုၤဒၣ်လဲာ်န့ၣ် ကမၤသံလိာ်အသးလီၤ. ဘၣ်ဆၣ်သနာ်က့ တုၤမ့ၢ်ဆၢကတီၢ်ဘၣ်ဒီး အဝဲသ့ၣ်တဖၣ်ပျၢ်လိာ်သကိးအတၢ်ကမၣ်န့ၣ်လီၤ. စီၤယိၤသးအဒီပုၢ်ဝဲၢ်မ့ၢ်မၤအီၤဒ်လဲၣ်ဒ်လဲၣ်သနာ်က့ တုၤမ့ၢ်အဝဲထံၣ်က့ၤအဒီပုၢ်ဝဲၢ်ဒီး အဝဲပျၢ်ကွံာ်ဝဲဒၣ်အဒီပုၢ်ဝဲၢ်အတၢ်ကမၣ်သ့ၣ်တဖၣ်ကိးဂၤဒဲး, ဒီးအဝဲအိၣ်မူဒီးဆှၢဝဲအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. လံာ်စီဆှံအသီပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤဖံလံမိၣ်န့ၣ် မ့ၢ်ဝဲဒၣ် ပှၤဝ့ၢ်ကလီၤစဲဖိလၢအကဲဒိၣ်တဂၤလီၤ. ဘၣ်ဆၣ်တုၤမ့ၢ်အကုၢ်စီၤအနံၤစ့မူ ဟံးန့ၢ်ဝဲဒၣ်အတၢ်ထူးတၢ်တီၤ ဒီးလဲၤသဒၣ်အီၤဆၢကတီၢ်န့ၣ် စီၤပီလူးကွဲးလီၤအလံာ်လၢ အဝဲကဘၣ်ပျၢ်ဝဲဒၣ်စီၤအနံၤစ့မူအတၢ်ကမၣ်န့ၣ် အဝဲပျၢ်ဝဲဒၣ်ကဲန့ၣ်လီၤ. စီၤစတ့ဖၣ်စ့ၢ်ကီး ဖဲလၢပှၤကွံာ်အီၤလၢလၢၢ်ဆၢကတီၢ်န့ၣ် အဝဲဘါထုကဖၣ်ဝဲဒၣ် တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. ကစၢ်ခရံာ်စ့ၢ်ကီးဘၣ်အသး လၢကစၢ်ခရံာ်အတၢ်ထုကဖၣ်န့ၣ် ပျၢ်ပှၤဂၤကမၣ် ဒ်ပပျၢ်ကွံာ်ပှၤဂၤအသိးန့ၣ်တက့ၢ်. အဃိသတးဒီးတၢ်စဲဃာ်သ့ၣ်တဖၣ်န့ၣ် တမ့ၢ်တၢ်လၢအဂ့ၤဘၣ်. ဘၣ်သ့ၣ်သ့ၣ်လၢအသီ 40 အတီၢ်ပူၤ ပပာ်လီၤပသးလၢ ပပာ်စီဆှံတ့ၢ်ပသးလံ. အဃိသတးဒီး ပမ့ၢ်တဘၣ်လိာ်ဘၣ်စးဒီးပှၤတဂၤန့ၣ် ပကမၤဘၣ်လိာ်ဘၣ်စးက့ၤပသး, ဒီးပကမၤဃူမၤဖိးလိာ်က့ၤပသး လၢအသီ 40 အတီၢ်ပူၤန့ၣ်တက့ၢ်န့ၣ် မ့ၢ်ဝဲဒၣ်တနံၤညါအံၤတၢ်ဟ့ၣ်ဂံၢ်ဘါန့ၣ်လီၤ. တၢ်ကတိၤလၢခံန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤဟီၣ်ခိၣ်ဖိကိးဂၤဒဲးသ့ၣ်ညါဝဲဒၣ်န့ၣ်လီၤ. ပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ပှၤတစူၢ်က့ၤနာ်က့ၤတၢ်မ့ၢ်ဂ့ၤ သ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် ပှၤဟီၣ်ခိၣ်ဖိကိးဂၤဒဲးတသ့ၣ်ညါဘၣ်. မ့ၢ်လၢတသ့ၣ်ညါဘၣ်အဃိသတးဒီး မ့ၢ်ဝဲဒၣ်မတၤအမူဒါလဲၣ်န့ၣ် အလီၢ်စဲဃဲၤလၢပကဘၣ်သံကွၢ်လီၤပသးန့ၣ်လီၤ. မ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အမူဒါန့ၣ်လီၤ. အဃိသတးဒီးအသီ 40 တီၢ်ပူၤ ပပာ်စီဆှံထီၣ်ပသးလၢအမ့ၢ် BR လၢအမ့ၢ်တၢ်ဂ့ၢ်လၢအမ့ၢ် Bible ဒီးပကဖးလံာ်စီဆှံ, ဒီးခံခါတခါလၢအမ့ၢ် MT ပကအိၣ်ဒီးတၢ်ဒိသူၣ်ဒိသး တၢ်သးကညီၤပှၤလၢပဃၢၤ, ဒီးတၢ်ဂ့ၢ်သၢဖျၢၣ်တဖျၢၣ်န့ၣ် encourage ပကသ့ၣ်နီၣ်သကိးကစၢ်ယ့ၣ်ၡူးခရံာ်, ဒီးပကအီၣ်သကိးဘူၣ်သ့ၣ်နီၣ်, ဒီး လွံၢ်ဖျၢၣ်တဖျၢၣ်လၢအမ့ၢ်ဝဲဒၣ် reconciliation ပကမၤဃူမၤဖိးလိာ်သးအသိးန့ၣ်, လၢကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်အပူၤစ့ၢ်ကီး, ပကဒုးသ့ၣ်ညါက့ၤ ပှၤလၢအတသ့ၣ်ညါက့ၤတၢ်သ့ၣ်တဖၣ်န့ၣ် လၢအမ့ၢ်ဝဲဒၣ်ပမူပဒါ ဒီးပကမၤသကိးန့ၣ် မ့ၢ်ဝဲဒၣ်တၢ်ကတိၤလၢခံ ဒီးတၢ်ဟ့ၣ်ဂံၢ်ဘါလိာ်သကိးပသးလၢထူကျိၤယွၤကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.